ကါကါကဲဘူးလံ, ကွၢ်ဒ်နွံ, မ့ၢ်သ့ကဲဘူးကါလံ, အတုၤလီၤသွါနီၤ, အဒၣ် လဲၤန့ၢ်ဝဲလဲၣ် ဆဲးနၤ, လဲၤအိၣ်လၢမဲာ်ညါယဆီန့ၣ်, ကပံၤဝဲန့ၣ်ဝဲကၠီဒီး လါဂီၤခံဟါ, မ့ၢ်ဂီၤခံယဲၢ်နံၤ, ပျးပျးဒီးစံပျးဝံၤလဲၣ်, ပျးဒီးစံပျးကွဲးန့ၣ် လါဂီၤခံဟါဒီး, မ့ၢ်ဂီၤယဲၢ်နံၤအပာ်န့ၣ်ယဲၢ်န့ၣ်, ကပံၤလဲၣ် အဂုာ်ခံန့ၢ်ဘၣ် အဂုာ်ခံမ့ၢ်န့ၢ်န့ၣ်, ဘူးမံလၢန့ၣ်ဘၣ်ဒီး, ဝဲ ယကပာ်န့ၢ်မဲာ်လၢမဲာ်လၢ, ကါကဲဘူး ခိးကကွၢ်ကါကဲဘူး, รถน้อยอะ รถปิกอัพอะ ลงไปลุ่มเลย ထီၣ်န့ၢ်ဘၣ်နီၤ တဲခရၣ် ဒီးတၢ်ဘၣ်လီၤ အတဲလံမ့ၢ်, ဖဲနီၣ်ဂံၢ်ပာ်နၤဘၣ်လီၤ. ကွၢ်နၢ်ဖဲယိၤလီၤ, ဝ့ၢ် ကီးနဖဲကွၢ်ကါလံ. အထူအဖိဒီဒူၣ်ဝဲ ဝဲကိးမၢကၠီမံသ့တဲတဲဝံၤ အစဲးတံၢ်လီၤလၢ, အစဲးတံၢ်လီၤအံၤ စဲးဖိလီၤ ပျၢ်သွံကဲး, တီၢ်သးလၢအမဲာ်ညါတၢ်, မံသွံလၢအံၤ, ကွီၢ်ဒ့နွံမံသွံ ကဲဘူးလံ, မ့ၢ်လၢကွီၢ်ဒ့နွံမံသွံ န့ၢ်ဝဲ, အိ ဘလၢမထၢလီၤယတဲ, အမ့ၢ်ကံန့ၣ်, မ့ၢ်ကံဖျါဘီဖျါန့ၣ်ယၤ, မ့ၢ်ကံဖျါဘီဖျါန့ၣ်ယၤ, ဝံၤဘျီဝံၤဘျီရၤ အတုၤလၢမ့ၢ်ယါန့ၣ်, ပှၤဒိဘျီကဲဝဲ, ယီယဲနအိၣ်နွံဧါ, ဘၣ်ဒီးဒုးနီၤ ယီဒံး, အခီတဖုယံၤဝဲ တၢ်တဖုန့ၣ်ဘၣ် လၢတၢ်လီၤဆ့ညါပံၤ, တၢ်ဂုာ်ခံယဲၢ်, ကဲ ဖိသၣ်ဖိသၣ်ပျဲမံ ပျဲ, ဝဲလၢလဲၤခံဂၤကါဖိသၣ်, ဝဲ သးနီၤ, ပျဲ ပျဲ ပျဲမ့ၢ်ယၢ ထွံ ပျဲ ပျဲ ပျဲမ့ၢ် အဖိသၣ်လၢ ကါရံၤသံအီၤ, ကဲ ကဲ ဘၣ်နီၤ,